ဟဲက့ၤဆူဒီးတအါသီလီၤ ယဖိတဒါလၢ် ဒ်သိးဘၣ်လဲၤဝဲလၢတၢ်မၢလီၤလီၤ ဒီးအဝံဒီးအဝဲက့ၤဟး ဒီးအဝဲဒၣ် သီ 31 သီန့ၣ် အဝဲဒၣ်ကဘၣ်တုၤဒၣ်လၢတၢ်မၢလီၤလီၤ. အဃိသတးဒီး လၢဖိတဂၤအံၤ အဂီၢ်န့ၣ်ဒီး ပလိၣ်ဘၣ်တၢ်ထုကဖၣ်လီၤ. တၢ်လၢအ ပစံးယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလီၤ. ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. မ်နမ့ၢ်အတၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤအစိၤစိၤဃၣ်န့ၣ်တက့ၢ်. ဘၣ်သးဘိသးစူၤနၤ လၢနကဆိၣ်ဂ့ၤဟံၣ်ဖိဃီဖိအတၢ်စံးဘျုးစံးဖှိၣ်စးထီၣ်လၢခီၣ်ထံးခၢၣ်သးကတၢၢ်ကလဲၤသးလၢအဂ့ၢ်အဝီ, ဒီးကစၢ်ကလုၢ်ကထါလၢပသီၣ်ထီၣ်ကကဲထီၣ်ဝဲနဖိဖိခွါသ့ၣ်တဖၣ်အသူၣ်တၢ်အီၣ်သးတၢ်အီၣ်နီၢ်နီၢ်, ဒီးတၢ်ထုကဖၣ်လၢပသီၣ်ထီၣ်လၢထံစ့ၢ်ကီး ကမ့ၢ်ဒၣ်ဝဲတၢ်လုၢ်မူစီဆှံလၢအထုးထီၣ်ထီၣ်ဘးဆူနအိၣ်နီၢ်နီၢ်ကသ့ အိၣ်ဘူးဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ဖဲသုအိၣ်လၢတၢ်လီၢ်တတီၤဂ့ၤတတီၤဂ့ၤ, အဝဲဒၣ်သုမ့ၢ်အိၣ်ဒီးတၢ်အဒိၣ်ကတၢၢ်န့ၣ် ဒိကနၣ်ယွၤအကလုၢ်ကထါ, တၢ်လဲၤတၢ်ဒ်ယွၤအတၢ်မၤလိာ်သ့ၣ်တဖၣ်န့ၣ်, သုကမ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါ, ဒီးခံမံၤတမံၤန့ၣ်, သ့ၣ်နီၣ်ထီဘိလၢမိၢ်ပၢ်သ့ၣ်တဖၣ် အတၢ်ကတိၤ အတၢ်မၤလိာ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲသုအိၣ်ယံၤအဆၢကတီၢ်, အန့ၣ်သုမ့ၢ်အိၣ်ဒီးတၢ်ဒိကနၣ်န့ၣ်, ခံမံၤလၢာ်န့ၣ် သုကဒိးန့ၢ်ဘၣ်တၢ်ဆိၣ်ဂ့ၤ လၢသုဒိကနၣ်သုမိၢ်သုပၢ်အကလုၢ်အဃိ, ဒီးအဒိၣ်အတၢ်တမံၤန့ၣ် သုကဒိးန့ၢ်ဘၣ်တၢ်ဆိၣ်ဂ့ၤ လၢသုဒိကနၣ်ယွၤအကလုၢ်ကထါအဃိန့ၣ်လီၤ. တၢ်ကျါ ဖဲနအိၣ်အလီၢ်, ဖဲနအိၣ်အလီၢ် နအိၣ်လၢဝ့ၢ်ပူၤဧါ, နအိၣ်လၢပှၢ်လၢ်ကျါ, နကဘၣ်တၢ်ဆိၣ်ဂ့ၤ ဒီးဆူညါတဖၣ်ဒီးလွံၢ်န့ၣ် တဲဝဲဒၣ် တၢ်ဆိၣ်ဂ့ၤကဘၣ်နဒၢလီၢ်အတၤသၣ်, ဒီးနဟီၣ်ခိၣ်အတၤသၣ်, ဒီးနဆၣ်ဖိကီၢ်ဖိ, ဒီးနဂီၤဘုၣ်ဂီၤဖ့, နသိနမ့ၢ်တဲလဲၣ်, ဒီးယွၤကဆိၣ်ဂ့ၤနစုတၢ်ဖံးတၢ်မၤခဲလၢာ် ပမ့ၢ်တဲလၢအပူၤန့ၣ်, ဒီးနတၢ်ဖိတၢ်လံၤသ့ၣ်တဖၣ်ခဲလၢာ်, ဒီးဆူညါတခါဒီးန့ၣ် တဲဝဲဒၣ် တၢ်ဆိၣ်ဂ့ၤကဘၣ်နဃ့ၢ်ဧိၤကုဧိၤ, ဒီးနမၤကိၢ်အကျိၤ, တၢ်ဆိၣ်ဂ့ၤကဘၣ်ဝဲဒၣ်ခဲလၢာ်ခဲဆ့ဒီး တၢ်ဖိ ပလဲၤခီဖျိလၢတၢ်ကီတၢ်ခဲသ့ၣ်တဖၣ်ဒီး ကဲထီၣ်က့ၤတၢ်စံးဘျုးစံးထီၣ်ပတြၢၤမၤလၤကပီၤနၤ နဖိသ့ၣ်တဖၣ် ခဲလၢာ်ဆ့ဆ့ နကစၢ် ပဒုၣ်ပနဲၣ်ပၢ်ယွၤ နကလုၢ်ကထါသ့ၣ်တဖၣ်အံၤန့ၣ် ကမၤတၢ်ဖံးတၢ်မၤ နဖိသ့ၣ်တဖၣ်ကိးဒ်နီၢ်ဂၤ အသူၣ်ခုသးလၢပှဲၤဒီးတၢ်အိၣ်မူ ပှဲၤဒီးတၢ်လဲၤခီဖျိပကန့ၢ် ပနဲၣ်ပၢ်ယွၤ ဆိၣ်ဂ့ၤနကလုၢ်ကထါသ့ၣ်တဖၣ်စ့ၢ်ကီးတက့ၢ်. ကစၢ်ယွၤဘျုးအဖှိၣ်ဒိၣ်မးလီၤ. ပလဲၤလၢက့ၤ တနံၤညါအံၤ ပကွဲပကိးလီၤပသး လၢတၢ်စံးဘျုးလၢ ဖိခွါ ဖိသဒါမုၣ်စၢ်ဒၣ်ဝဲ ဟဲက့ၤဒီး အဝဲန့ၣ်ဘၣ်လူၤကွၢ်ထံဖုညါလီၤ. မ်မနုၤန့ၣ် မ့ၢ်တၢ်အၢတၢ်သီအိၣ်မံမံၤပလၢ အိၣ်လၢထံကီၢ်ပယီၤအဃိသတးန့ၣ်ဒီး ဒီးလၢတနံၤညါအံၤ ပသးခုစံးဘျုးအီၤသရၣ်မုၣ်လၢ ဟ့ၣ်ပှၤလၢကစၢ်ယွၤကလုၢ်ကထါလၢအလုၢ်ဒိၣ်ပှ့ၤဒိၣ်, ဖိသဒါ နီၢ်စၢ်ဒၣ်ဝဲ နကဘၣ်မၤနီၣ်ဃာ်မး အဝဲကဘၣ်လၢကကၢၢ်နွံ တဲဝဲမး ကကၢၢ်တနွံညိ ယဆိကမိၣ်ချ့လၢၤဘၣ် ဘၣ်မနုၤလဲၣ်, အဝဲနသ့ၣ်ပီၣ်လီၤဘျီဒီး အိၣ်ဒံးဒီနွံညါလီၤဒီး တဲန့ၣ်ယၤန့ၣ်န့ၣ် တုၤလၢ မ့တမ့ၢ်လၢဖိဒိၣ်မုၣ်စၢ်လံၤ သံကွၢ်ဝဲ တမနုၤဘၣ် အဝဲဒွးလီၤတံၢ်လၢမုၢ်နံၤသီန့ၣ် ဘၣ်တချ့လၢၤဘၣ်မး အဝဲန့ၣ်မ့ၢ်လီၤထွံဘၣ် မ့ၢ်ဒွးတဘၣ်ဘၣ်လီၤန့ၣ် မ့ၢ်ရဲၣ်ကျဲၤသး ယတဲနီၤ ပကဘၣ်လၢ ဒီးတဲတၢ်လၢအိၣ်ဒံးဒီတနွံညါတဲန့ၣ်ယၤန့ၣ် ဒီးဒီတနွံညါလဲၣ် တၢ် 25, 26, 27, 28, 29, 30 ဒီးအိၣ်ဒံးဒၣ် ပတဲမၤသဲသီလီၤမး အဃိန့ၣ်အဝဲန့ၣ် ပချ့ဒံး ပစံးဘျုးကစၢ်ယွၤဘျုးဖှိၣ် ဒီးပစံးဘျုးစ့ၢ်ကီး အဝဲဒၣ်တံၤသကိးလၢအဟဲ ဖီၣ်တၢ်ကိးဂၤဒဲး လၢဟဲဟး မ်ပတဲမးန့ၣ် မ့ၢ်တဖီကမၤကဘၣ်န့ၣ် ဟဲဟးဝဲန့ၣ် မ့ၢ်တၢ်ဂံၢ်တၢ်ဘါတခါလီၤ လၢယဂီၢ်န့ၣ်မး နယစံးဘျုးလီၤဝဲဒၣ်ကိးဂၤဒဲး ဖိဒိၣ်မုၣ်စၢ်လံၤလၢ ကတဲာ်ကတီၤန့ၢ်ပှၤ ဖိတယီၤမး တၢ်အီၣ် မ့ၢ်တၢ်အီၣ်မ့ၢ်န့ၣ် ဒွးတဘၣ်ဘၣ် မ့ၢ် ဖဲဘၣ်အံၤန့ၣ် ပဖီအီၣ်တၢ်ဖံးတၢ်ညၣ်ဒီးပတဲမးန့ၣ်ဒီး အီၣ် အနးဒ်အါဒီး ဘျဲထီၣ် မ့ၢ် တနံၤညါအံၤ ဒ်ယွၤအကလုၢ်ကထါတဲဝဲအသိးလီၤ. ယွၤကခိးတြီကွံာ်တၢ်အၢလၢနၤခဲလၢာ် ဒီးကအံးလီၤကကွၢ်လီၤနသးလီၤထူလီၤယိာ်, နဟးထီၣ်သး ဒီးနဟဲက့ၤဒၣ်န့ၣ်တုၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. အဝဲမ့ၢ်ပတၢ်ဆၢဂ့ၤဆၢဝါဖိခွါလၢယွၤအကလုၢ်ကထါ, ဒီးပဆၢမုၢ်လၢ်လၢအဝဲဒၣ် ပမ့ၢ်ဖိခွါတဂၤလၢအပာ်ဒိၣ်ယွၤလၢအတၢ်အိၣ်မူထီဘိ, ဒီးပဆၢဂ့ၤဆၢဝါ ဒီးပမုၢ်လၢ်လၢယွၤကဆိၣ်ဂ့ၤအီၤ, ကကဟုဘံၣ်ကယာ်ဘၢအီၤ ဖဲအဝဲအိၣ်အလီၢ်တတီၤလၢ်လၢ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးလၢခံကတၢၢ်န့ၣ် ပကသးဝံၣ်ပျၢ်ကဒါလၢထးသးဝံၣ်အနီၣ်ဂံၢ်န့ၣ် 323 ဖဲယလဲၤတပူၤလၢ်လၢ် ယ့ၣ်ၡူးဂ့ၤအိၣ်, ပျံၤတသ့တၢ်နီတမံၤ မုၢ်သးဒိၣ်ဒိၣ်, မ့ၢ်တလဲၤယတၢ်သးခုဟးဘူၣ်ဟးမၢ်, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲအလီၢ်, ဖဲအလီၢ်, ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. တၢ်ဘျုး ယွၤဆိၣ်ဂ့ၤ, တထံၣ်ညါအံၤဒုး ကတဲာ်ကတီၤသးလၢကအီၣ်ကဒီးလီၤ ဒီပုၢ်ဒီဝဲၢ်သ့ၣ်ဧၢ, အီၣ်ကဒီးလီၤ, ပမၤအီၣ်ကဒီးလီၤ ပမၤအီၣ်ကဒီးလီၤ ယိၤနီၤ ပမၤအီၣ်လီၤ. နဘၣ်ယၤပျၢ်ဘျီ နကတဲာ်ယၤကတီၤလီၤ, ပကအီၣ်လီၤ ထံၣ်ညါအံၤနီၤ. လ့လ့လ့ ပှၤပာ်လီၤလံ ကယဲၢ်ဒီးကယဲၢ်ဒီးဖိ, တၢ်ထံၣ်ညါဝဲလၢကဘၣ်အီၣ်လီၤဧၢ, အဝဲစးထီၣ်ပာ်လီၤလံ ဒီပုၢ်ဝဲၢ်သ့ၣ်ဧၢ. ဟဲဧါ. တဲအီၤ sorry ပှၤကဲတနံၤညါအံၤ, တနံၤညါပကအီၣ်လီၤ, ဖိဒဲးတကွၢ်ဒ်လၢဟံၣ်ကစၢ်, ပသးပှၢ်တအီၣ်ဘၣ်ဒံးဘၣ်, အီၣ်လီၤ အီၣ်လီၤ အီၣ်လီၤ, တနံၤညါဒ်အီၣ်လီၤ, အီၣ်လံ အီၣ်လံ အီၣ်ဃိးဒီးဝဲသ့ၣ်လံ. ဒွးယၤ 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 ထွံၣ်သူသ့ၣ် အီၣ်ယၤ, တလၢအီၣ်အီၣ်ယၤ, အီၣ်ကဒီးလံ အီၣ်ကဒီးလံ ဒီပုၢ်ဒီဝဲၢ်သ့ၣ်ဧၢ လၢသးပှၢ်အဲၣ်မုာ်ဟံၣ် ဝံၣ်ဝံၣ်ဝဲဘဲလီၤဝဲ, တနံၤညါအီၣ်ကူၣ်သံအိၣ်နၤ, ဒီးဟဲလီၤလၢဖံစၣ်မနုၤဒီး သးဘၣ်ဒိတၢ်ဒုးဒီး, တၢ်တဘီ, အတိၢ်အနၢ်နီၤဒုး ယဲဒီးဖံစၣ်ခဲ ဖံစၣ် ဖံစၣ် ဖံစၣ်ဟဲလီၤ ဖံစၣ်, ဖံစၣ်ဟဲလီၤလံ ဖံစၣ်ဟဲလီၤလံ ဖံစၣ်ဟဲလီၤလံ, မၤဝဲသ့, ကဆူညါနဘၣ်မၤလီၤတၢ်လၢ, အီၣ်ဖံစၣ်လီၤ, ဖံစၣ်, ဖံစၣ်ဝံၣ်ဝံၣ်ဘဲဘဲလီၤ, အဝံၣ်လီၤကိၢ်လီၤယဲနၤဖံစၣ်န့ၣ် ပှၤအီၣ်ဝံၣ်ဒိၣ်မး အီၣ်ဝံၣ်ဒိၣ်မး, အီၣ်တပှၢ်တၢၢ်ဒီးပှၤတဲအါဒီးပှၤဒီးတၢ်အံၤ ကွၢ်ယဲ, YouTuber တဂၤအံၤ တၢ်အိၣ်သးပှၢ်တဂၤ နကွၢ်စၢ်ဝါမး, အီၣ်တၢ်န့ၣ် အီၣ်တၢ်န့ၣ်တဝံၤဒံးဘၣ် ပာ်ဃာ်ဝဲလၢဘၣ်အံၤခံဘ့ၣ်တဂၤ ပှၤအံၤ, ထံၣ်ဘၣ်နီတဘျီဘၣ်ယဲတၢ်, ထံၣ်ဘၣ်နီတခီဘၣ်, ပှၤ, အတၢ်ပှၢ်တဃဲးဒီး, ပှၤဟ့ၣ်ကူၣ်ဒၣ်, လဲၤနာ်က့, ခံဘ့ၣ်ယဲလီၤနၤ, ပတၢ်အိၣ်ဖှိၣ်ပှၤဟဲကူၣ်တၢ်ဒီး Sunday School သရၣ်အံၤမး အဝဲန့ၣ်မူဒါအါမးလၢတၢ်အိၣ်ဖှိၣ်ပူၤန့ၣ် ကိးဒံးခွါန့ၣ် လဲၤလံကဲကဒါလၢဖံစၣ်ခံဘ့ၣ်ကဒါ. တၢ်မူပှဲၤလီၤနီၤ, တၢ်မူလၢခံဘ့ၣ်နီၤ, လီၤစၢၢ်လၢသုဃီဒီး ဖၢဖၢဖျၢၣ်တူၢ်လီၤလံ.